တနံၤညါအံၤ ပကဒိကနၣ်သကိးတၢ်တဲဖိတယုၢ်လၢအခိၣ်တီမ့ၢ်ဝဲဒၣ် နီၢ်ကစၢ်စံးဘၣ်ဆၣ်နီၤ, တၢ်တဲဝဲဒၣ်တဘျီန့ၣ်နီၤ လၢမုၢ်ဂၤနီၢ်ဖီအဖၣ်ကပူၤန့ၣ် အိၣ်ဝဲဒၣ်ဒီးပသဲသး, မိၢ်ဟဲသး, တအ့ ဒီးအံသၣ်သ့ၣ်တဖၣ်န့ၣ်လီၤ. အိၣ်ဝဲဒၣ်လၢ မုၢ်ဂၤနီၢ်ဖီအဖၣ်ကပူၤန့ၣ်လီၤ. ဒီးဘၣ်တနံၤန့ၣ် အံသၣ်န့ၣ် အဆိကမိၣ်လီၤအသးလၢ အဝဲန့ၣ် အဝဲတကဲဘျုးကဲဖှိၣ်လၢတၢ်နီတမံၤဘၣ်နီၤ. အဃိသတးန့ၣ် အဝဲဒၣ်ဟးထီၣ်ဝဲလၢမုၢ်ဂၤနီၢ်ဖီအဖၣ်ကပူၤဒီးဟးဝဲဒၣ်န့ၣ်လီၤ. ဒီးဘၣ်တနံၤန့ၣ် မုၢ်ဂၤနီၢ်ဖီန့ၣ် အဖီကသူ ဒီး တၢ်အိၣ်လၢအိၣ်ပှဲၤဘၣ်ဆၣ်ဒီး ခီဖျိလၢအံသၣ်တအိၣ်ဘၣ်အဃိန့ၣ် ကဲထီၣ်တၢ်ကီတၢ်ခဲလၢအဂီၢ်န့ၣ်လီၤ. ဒီးလၢခံန့ၣ်နီၤ မိၢ်ဟဲသၣ် ပသဲဂီၤ တအ့သ့ၣ်တဖၣ်န့ၣ် ဟးလူၤဃုဝဲအံသၣ်, ဒီးဟးဃုဟးဃုလီၤထံၣ်ဝဲဒၣ်လၢတၢ်လီၢ်တဒၢန့ၣ်လီၤ. ဟးက့ၤကိးကဒါဝဲဆူဟံၣ်န့ၣ်လီၤ. ဒီးမုၢ်ဂၤနီၢ်ဖီန့ၣ် အဝဲ ခီဖျိလၢအံသၣ်အိၣ်အဃိန့ၣ် ကသူန့ၣ်ဝံၣ်ထီၣ်ဝဲဒၣ်န့ၣ်လီၤ. လၢခံက့ၤ အံသၣ်န့ၣ် သ့ၣ်ညါလီၤက့ၤ အလုၢ်အပှ့ၤနီၤ, တၢ်အိၣ်တၢ်မ့ၢ်အိၣ်ခဲလၢာ်ခဲဆ့ဘၣ်ဆၣ်န့ၣ်နီၤ, အဝဲမ့ၢ်တၢ်တခါလၢအကဲဘျုးကဲဖှိၣ်လၢ အဝဲကသူကဝံၣ်ထီၣ်အဂီၢ်န့ၣ်လီၤ.